ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်ဧၢ, တဂီၤညါအံၤမ့ၢ်ဒၣ်မုၢ်ဃုနံၤ, ဒီးပကတဲတမံၤလၢ တဂီၤညါအံၤ ယအဲၣ်ဒိးဟဲဖးသကိးလံာ်စီဆှံ ဘၣ်ဃးဒီးစီၤအၤဘြၤဒီးစီၤလိာ်အတၢ်မၤလီၤဖးသးအဂ့ၢ်အကျိၤလီၤ. ဘၣ်မနုၤအဃိလဲၣ်, ပကတဲတမံၤတၢ်အိၣ်ဖှိၣ်ပူၤစ့ၢ်ကီး ပှၤကညီလီၤဖးလိာ်သးအဂ့ၢ်စ့ၢ်ကီးအိၣ်ဝဲစ့ၢ်ကီး, တၢ်သ့ၣ်တဖၣ်အံၤန့ၣ် တၢ်ဟဲကဲထီၣ်သးလၢတၢ်အ့ၣ်လိာ်ဆိးက့ ဒီးမ့တမ့ၢ်ဘၣ်ဒီး လၢတဂၤဒီးတဂၤဒီးတၢ်ထီဒုၣ်ထီဒါအဖီခိၣ်လီၤ. ယကဖးလံာ်စီဆှံတကုာ်ဘၣ်တကုာ် တကုာ်ဘၣ်တကုာ်လီၤ. သုမ့ၢ်အဲၣ်ဒိးသ့ၣ်ညါလံာ်စီဆှံတကုာ်ဘၣ်တကုာ် တကုာ်ဘၣ်တကုာ်ဒီး သု subscribe ယ channel ဝဲအံၤ ဒီးသုကမၤန့ၢ်တၢ်တမံၤမံၤလၢသုတၢ်အိၣ်ဖှိၣ်ပူၤ သုကဘၣ်ဖးလံာ်စီဆှံဒ်လဲၣ်န့ၣ် သုကသ့ၣ်ညါ, မ့တမ့ၢ်ဘၣ်ဒီးလံာ်စီဆှံဒီတဘ့ၣ်န့ၣ် သုကဖးအီၤဒီး တၢ်ကီတၢ်ခဲအိၣ်လၢသုကစံၣ်တဲၤတဲလီၤတၢ်မ့ၢ်ဂ့ၤ, တၢ်ကီတၢ်ခဲအိၣ်လၢသုကမၤတၢ်တမံၤမံၤမ့ၢ်နီၤ ပကတဲတမံၤ, တၢ်စံၣ်တဲၤတဲလီၤန့ၣ် သုတမ့ၢ်ဒၣ်တၢ်လၢပကဖးလံာ်ဒီတဘ့ၣ်တမ့ၢ်ဘၣ်နီၤ, တၢ်စံၣ်တဲၤတဲလီၤန့ၣ် မ့ၢ်ဒၣ်တၢ်တမံၤလၢပကတဲတမံၤလၢ ပကစံးကတိၤဒၣ် တၢ်ဂ့ၢ်အခိၣ်သ့ၣ်တမံၤတမံၤအဂီၢ်န့ၣ်လီၤ. လၢတၢ်န့ၣ်အဃိတၢ်ဒီးန့ၣ် ယအဲၣ်ဒိးလၢသုကမၤန့ၢ်မ့ၢ်နီၤ, လၢတၢ်န့ၣ်အဃိတၢ်ဒီး ယတီၢ်လီၤပာ်လံာ်စီဆှံအကုာ်တကုာ်စ့ၢ်ကီးလၢပကတဲတမံၤဖဲ YouTube အဖီလာ်န့ၣ်, ဖဲယ YouTube အဖီလာ်န့ၣ် သုလဲၤဆီၣ်လီၤ, ဒီးသုကထံၣ်န့ၢ်ဖဲန့ၣ်, လံာ်စီဆှံအကုာ်တုၤဖဲန့ၣ်တုၤဖဲန့ၣ်လီၤ. လၢတၢ်န့ၣ်အဃိတၢ်ဒီးန့ၣ် သုကမၤန့ၢ်အီၤ, ဒီးသုပကတဲတမံၤလၢ သုမ့ၢ်က့ၤဖးလၢသုနီၢ်ကစၢ်ဒၣ်ဝဲ သုကဒိးန့ၢ်ဘၣ်အနီၢ်အသံး, လံာ်စီဆှံအနီၢ်အသံးန့ၣ်လီၤ. တၢ်လၢလံာ်စီဆှံန့ၣ် အလဲၢ်ဝဲထီဝဲဒီးပကတဲတမံၤ ပဂံၢ်ထီၣ်ဒွးထီၣ်တသ့ဘၣ်, ဒီးပဃုနၢ်ပၢၢ်အီၤစ့ၢ်ကီး ဖးကိးညါ, ပဘၣ်ဟ့ၣ်လီၤတၢ်ဆၢကတီၢ်မ့ၢ်အါမးလီၤ. ပဃုနၢ်ပၢၢ်သ့, ပထီၣ်ကၠိမ့ၢ်ဂ့ၤ ပတထီၣ်ကၠိမ့ၢ်ဂ့ၤန့ၣ် အရ့ဒိၣ်ဒိၣ်ဘၣ်. အရ့ဒိၣ်ကတၢၢ်န့ၣ် ပမ့ၢ်အိၣ်ဒီးတၢ်သ့ၣ်ညါနၢ်ပၢၢ် တၢ်ဃုအဲၣ်ဒိးဃုသ့ၣ်ညါတၢ်, ဒီးပမ့ၢ်နၢ်ပၢၢ်စ့ၢ်ကီးကီၤလၤဝါကျိာ်သ့ၣ်တဖၣ်စ့ၢ်ကီးန့ၣ် လၢ YouTube ကိးပူၤန့ၣ်စ့ၢ်ကီးပကထံၣ်ဘၣ်, လၢ Google စ့ၢ်ကီးပကထံၣ်ဘၣ်, ပလဲၤဃုန့ၢ်အီၤသ့စ့ၢ်ကီးလီၤ. လၢတၢ်န့ၣ်အဃိဒီး ကဲပကလဲၤဖး ဘၣ်ဃးလၢစီၤလိာ် ဒီးစီၤအၤဘြၤ ဒီးဖါတံၢ် ဖိဒိၣ်ဖါတံၢ်ခံဂၤအတၢ်မၤလီၤဖးသးအဂ့ၢ်အကျိၤန့ၣ်လီၤ. ဖဲန့ၣ်စီၤအၤဘြၤဟးထီၣ်လၢကီၢ်အဲၤကူပတူးပူၤ, အဝဲဒၣ်ဒီးအမါ ဒီးကယဲၢ်တၢ်ခဲလၢာ်, ပကတဲတမံၤစီၤအၤဘြၤန့ၣ် တၢ်နီၢ်ဟး အဲၤကူပတူးစီၤပၤဖၤရိၤန့ၣ် နီၢ်ဟးထီၣ်ကွံာ်အီၤလံ ဟ့ၣ်လီၤစ့ၢ်ကီးဒီးအခ့အပှၤဒီးဆၣ်ဖိကီၢ်ဖိသ့ၣ်တဖၣ်လီၤ. တမံၤတမံၤန့ၣ် ဖဲအံၤန့ၣ် စီၤအၤဘြၤဟးထီၣ်လံ ဒီးစီၤလိာ်လၢအသိ ဒီးစီၤလိာ်လၢအသိဆူကီၢ်လး ကီၢ်ကလံၤထံးတခိၣ်လီၤ. စီၤလိာ် အသိဆူကီၢ်ကလံၤထံး, အဝဲသ့ၣ်တဖၣ်န့ၣ် အဝဲလဲၤဝဲဒၣ်လၢကီၢ်ကလံၤထံး, ကလံၤထံး, ဆူကလံၤထံးန့ၣ်, ဒီးစီၤအၤဘြၤ ထူဝဲတီၤဝဲ, ဒီးဆၣ်ဧိၤဖီဧိၤ, ဒီးကျိၣ်ဧိၤစ့ဧိၤ, ဒီးထူဧိၤလၢဧိၤ အါမးလီၤ. စီၤအၤဘြၤန့ၣ် အတၢ်ထူးတၢ်တီၤဒီဒူၣ်နီၤ, ပကတဲမး ဆၣ်ဖိကီၢ်ဖိ ထူဖိစ့ဖိ ထူလွဲဖိ ဒီဒူၣ်ညါ, ဒီးလဲၤဝဲဒ်အတၢ်လဲၤအသိးလၢကီၢ်ကလံၤထံး ဆူဝ့ၢ်ဘ့ၤသ့လး, ကီၢ်ကလံၤထံးန့ၣ် အိၣ်ဒီးကီၢ်ကိးဝဲဒၣ်လၢဘ့ၤသ့လး, ဖဲအလီၢ်လၢအအိၣ် လၢအခီၣ်ထံး လၢဝ့ၢ်ဘ့ၤသ့လးကီၢ်, ဒီးဝ့ၢ်အဘၢၣ်စၢၤ, ဝ့ၢ်ဘ့ၤသ့လး ဒီးဝ့ၢ်ဂဲၤအဘၢၣ်စၢၤ, ဝ့ၢ်ဂဲၤအဘၢၣ်စၢၤ, ဝ့ၢ်ဂဲၤန့ၣ် ယတနၢ်ဟူ ယတသ့ၣ်ညါမးနီၤ, ဝ့ၢ်ဂဲၤစံးတၢ်န့ၣ် ဝ့ၢ်တဖျၢၣ်စ့ၢ်ကီးလီၤဖဲန့ၣ်နီၤ, အဘၢၣ်စၢၤန့ၣ် အဝဲသ့ၣ်လဲၤဝဲ ဖဲအလီၢ်လၢတၢ်လုၢ်လီၢ်အိၣ်လၢအမၤဝဲလၢအခီၣ်ထံးန့ၣ်လီၤ. ဖဲအမၤဝဲလၢအခီၣ်ထံး လၢအဟးထီၣ်ခါန့ၣ်နီၤ, အဝဲသ့ၣ်ဟးထီၣ် လၢပကတဲတမံၤ စီၤအၤဘြၤဟးထီၣ်ခါန့ၣ်နီၤ, ကစၢ်ယွၤကိးထီၣ်အီၤဒီးအဝဲဟးထီၣ်န့ၣ်နီၤ, အဝဲသ့ၣ်လဲၤလၢကလံၤထံး ကိးလၢဝ့ၢ်ဝဲနီၤ, အဝဲန့ၣ် ဖဲအလီၢ်လၢတၢ်လုၢ်လီၢ်အိၣ်လၢအမၤဝဲလၢအခီၣ်ထံးန့ၣ်လီၤ. ဒီးစီၤအၤဘြၤကိးထီၣ်ယွၤအမံၤဖဲန့ၣ်, စီၤအၤဘြၤကိးထီၣ်ယွၤအမံၤဖဲန့ၣ်, ဒီးစီၤလိာ်လၢအလဲၤတၢ်ဒီးစီၤအၤဘြၤအိၣ်စ့ၢ်ကီးဒီး သိအဖုတဖၣ်ဒီးဂီၤဖံးအဖုတဖၣ်ဒီးဒဲတဖၣ်န့ၣ်လီၤ. န့ၣ်လီၤ. ဒီးဒ်သိးအကအိၣ်တပူၤဃီဒီးကီၢ်တလၢဘၣ်လၢအဂီၢ်ဘၣ်. ပှၤကညီန့ၣ် အါထီၣ်ဂိၢ်ထီၣ်အဃိတၢ်န့ၣ် ကီၢ်တယၢလၢအဝဲသ့ၣ်ဂီၢ်ဘၣ်. တလၢဘၣ်လၢအဝဲဂီၢ်ဘၣ်. အဂ့ၢ်ဒ်အံၤ, အတၢ်ဖိတၢ်လံၤအါဝဲတုၤအအိၣ်တပူၤဃီတသ့ဘၣ်. တၢ်ဖိတၢ်လံၤဒီဒူၣ် ဆၣ်ဧိၤကီၢ်ဧိၤ ဒီးအခ့အပှၤ အိၣ်ဒီဒူၣ်အဃိတၢ်ဒီးန့ၣ် အဝဲသ့ၣ်အိၣ်တပူၤဃီတသ့လၢၤဘၣ်. ဒီးပှၤလၢအကွၢ်စီၤအၤဘြၤဟၣ်အဆၣ်ဖိကီၢ်ဖိအဒၢ, ဒီးပှၤလၢအကွၢ်စီၤလိာ်အဆၣ်ဖိကီၢ်ဖိအဒၢန့ၣ် အ့ၣ်လိာ်ဆိးက့လိာ်အသးလီၤ. အဝဲန့ၣ်ကီၢ် ပကတဲမး ကုၢ်သကိးကီၢ်ကုၢ်န့ၣ် အဝဲအ့ၣ်လိာ်သးမ့ၢ်နီၤ, ကုၢ်သကိးကုၢ်အ့ၣ်လိာ်သး, ခ့ခီယပာ်လၢာ်န့ၣ် အဝဲသ့ၣ်တဖၣ်န့ၣ်အ့ၣ်လိာ်သး ဖဲအံၤန့ၣ် ပကတဲဒ်မးလၢ တၢ်အ့ၣ်လိာ်သးအဆၢကတီၢ်န့ၣ် ဒီးအကတီၢ်ဖဲန့ၣ် ပှၤကနၣ်ဖိ ဒီးပှၤပၤရစၢ်ဖိ ပှၤပၤရစၢ်ဖိအိၣ်ဝဲ စုဝဲလၢကီၢ်ပူၤန့ၣ်လီၤ. ပှၤကနၣ်ဟၣ်ဒီး ပှၤပၤရစၢ် အိၣ်ဝဲကီၢ်ပူၤန့ၣ် အိၣ်ဝဲကီၢ်ပူၤန့ၣ် ဒီးစီၤအၤဘြၤဟၣ်စံးဘၣ်စီၤလိာ်, ယဃ့ကညးနၤ, အပၢ် ပကတဲမး ပှၤအဒိၣ်, ပှၤအဒိၣ်ကိးဒၣ်စီၤအၤဘြၤဟၣ်န့ၣ် အတံၤ, စီၤလိာ်န့ၣ် အဖိဒိၣ်, စီၤအၤဘြၤဟၣ်န့ၣ် ဃ့ကညးဝဲဒၣ်စီၤလိာ်, စီၤအၤဘြၤဟၣ်န့ၣ် အိၣ်ဒီးတၢ်သ့ၣ်ညါ, ဃ့ကညးစီၤလိာ်ဒ်လဲၣ်. ပကတဲမး ဃ့ကညးစီၤလိာ်ဒ်လဲၣ်, မ်တၢ်အ့ၣ်လိာ်ဆိးက့လိာ် သုတအိၣ်ဒီးနၤဒီးယၤ, ယၤဒီးနၤ, ပတၢ်အ့ၣ်လိာ်ဆိးက့သုတအိၣ်, ခံခီယပာ်လၢာ်တဂ့ၤနီၤ, ဒီးယပှၤကွၢ်ဆၣ်ဖိကီၢ်ဖိ, ဒီးနပှၤကွၢ်ဆၣ်ဖိကီၢ်ဖိတဂ့ၤ, အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်လီၤ. ဒီဖိဒိၣ်ခံဂၤန့ၣ် ကိးလီၤသးလၢဒီပုၢ်ဝဲၢ်လီၤနီၤ. ဘၣ်မနုၤလဲၣ်, ပၢ်တပၢ်ဃီ, ပကတဲမး အပၢ်ဒီး စီၤအၤဘြၤဟၣ်ဒီးအပၢ်န့ၣ် ပၢ်တပၢ်, ဒီပုၢ်ဝဲၢ်, ဒီးအဝဲန့ၣ် ကဲထီၣ်သးဖိဒိၣ်ဒီးဖါတံၢ်လီၤ. ဒ်သိးန့ၣ်ကိးလီၤသးဒီပုၢ်ဝဲၢ်, ဒီးကီၢ်တဘ့ၣ်အံၤအိၣ်လၢနမဲာ်ညါ ဒီဘ့ၣ်ညါတမ့ၢ်ဘၣ်. ကီၢ်တဘ့ၣ်အိၣ်ဖးလဲၢ်ညါ, ဒ်သိးန့ၣ်အဃိတၢ်ဒီးန့ၣ် မၤလီၤဖးလၢ်နသးဒီးယၤတက့ၢ်. မ့မ့ၢ်လၢစုစ့ၣ်တခီဒီး, မ့မ့ၢ်လၢစုစ့ၣ်တခီဒီး ယကလဲၤဆူစုထွဲတခီလီၤ. မ့မ့ၢ်လၢစုထွဲတခီဒီး ယကလဲၤဆူစုစ့ၣ်တခီလီၤ. တၢ်ဆိၣ်ဂ့ၤန့ၣ်အိၣ်လၢစီၤအၤဘြၤဟၣ်အကိာ်ပူၤမ့ၢ်နီၤ. ဘၣ်မနုၤလဲၣ် စီၤအၤဘြၤဟၣ်န့ၣ် မ့ၢ်ပကတဲတမးလၢ ကစၢ်ယွၤဆိၣ်ဂ့ၤပာ်အီၤလံ, ပဝဲန့ၣ် ကစၢ်ယွၤဆိၣ်ဂ့ၤပာ်အီၤလံ. လၢတၢ်န့ၣ်အဃိဒီး အဝဲဃ့ကညးတၢ်ဒီး ဖိဒိၣ်စီၤလိာ်စံးတၢ်န့ၣ် အဝဲန့ၣ်မ့ၢ်တၢ်အံၤကီတမံၤလီၤ. ပကတဲမးစီၤလိာ်န့ၣ် ဘၣ်သ့ၣ်န့ၣ် တသ့ၣ်ညါထွဲနၢ်ပၢၢ်ထွဲဘၣ်. အဃိတၢ်ဒီးန့ၣ် နမ့ၢ်လဲၤလၢစုစ့ၣ်န့ၣ် ယကလဲၤလၢစုထွဲ, နမ့ၢ်လဲၤလၢစုထွဲန့ၣ် ယကလဲၤလၢစုစ့ၣ်, okay, ပတဲလိာ်သး, ကဲ, စီၤအၤဘြၤဟၣ်န့ၣ် ဟ့ၣ်ပျဲဆိဝဲဒၣ်စီၤလိာ်, ဒီးစီၤလိာ်ချ့ထီၣ်အမဲာ်, ဒီးထံၣ်ဘၣ်ယၣ်ဒ့ၣ်အပျီဒီးဘ့ၣ်ညါလၢအဘၣ်စီၣ်သကုၤဆးဒးလၢယွၤတချုး မၤဟးဂီၤဒံးဘၣ်စဒိၣ်ဒီးကမိရၤ ဒ်ယွၤအတၤသၣ်အလီၢ်အသိး, ဒ်ကီၢ်အဲၤကူပတူး ဖဲနဟဲနုာ်လၢဝ့ၢ်စီၤအၤအသိးန့ၣ်လီၤ. ဒီးစီၤလိာ်ဃုထၢယၣ်ဒ့ၣ်အပျီဒီဘ့ၣ်ညါလီၤ. စီၤလိာ်န့ၣ်ဃုထၢဝဲဒၣ် ယၣ်ဒ့ၣ်ဒီအပျီန့ၣ်ဒီတဘ့ၣ်ညါ. လၢတၢ်န့ၣ်အဃိတၢ်ဒီးန့ၣ် ပဆိကမိၣ်လၢတၢ်အီၣ်တၢ်အီန့ၣ် ကအိၣ်ဖဲန့ၣ်, တၢ်ဂ့ၤတၢ်ဝါကအိၣ်ဖဲန့ၣ်လီၤ. ဒီးစီၤလိာ်ဟးဝဲဆူမူထီၣ်တခီ, ဒီးလီၤဖးလိာ်အသးသကိးသကိးလီၤ. စီၤလိာ်န့ၣ်ဟးထီၣ်ဝဲဒၣ်လၢမူထီၣ်တခီဒီး အဝဲသ့ၣ်န့ၣ်လီၤဖးလိာ်သးလီၤ. လီၤဖးလိာ်သး, ဒီးစီၤအၤဘြၤဟၣ်အိၣ်ဝဲဆိးဝဲလၢကီၢ်ကနၤအၤအပူၤဒီး စီၤလိာ်အိၣ်ဝဲဆိးဝဲလၢ ပျီအဝ့ၢ်တဖၣ်အပူၤ, ဒီးသုးအဒဲ ဆူစဒိၣ်တခီလီၤ. ဒီးစဒိၣ်အပှၤကညီမ့ၢ်ပှၤအၢ, ဒီးပှၤတၢ်ဒဲးဘးဖိလၢယွၤအမဲာ်ညါဒိၣ်မးလီၤ. တၢ်လၢစဒိၣ်အပှၤကညီသ့ၣ်တဖၣ်န့ၣ် မ့ၢ်ပှၤအၢပှၤသီမးနီၤ. လၢတၢ်န့ၣ်အဃိတၢ်ဒီးန့ၣ် အၢဝဲသီဝဲလၢကစၢ်ယွၤအမဲာ်ညါမးနီၤ. ဒီးယွၤစံးဘၣ်စီၤအၤဘြၤဟၣ်လၢ စီၤလိာ် လီၤမုၢ်လီၤဖးဒီးအီၤအလီၢ်ခံန့ၣ် ကျ့ထီၣ်နမဲာ်, ဒီးဖဲနအိၣ်အလီၢ်န့ၣ် ကွၢ်ထီၣ်လၢကလံၤစိး, ဒီးလၢကလံၤထံး, ဒီးလၢမုၢ်ထီၣ်, ဒီးလၢမုၢ်နုာ်န့ၣ်တက့ၢ်. အဂ့ၢ်ဒ်အံၤ, ကီၢ်လၢနထံၣ်ဘၣ် ကီၢ် အီၤန့ၣ် ယကဟ့ၣ်လီၤအီၤလၢအီၤဒီဘ့ၣ်ညါလၢနၤ, ဒီးလၢနချံနသၣ်လီၤစိာ်လီၤထီလီၤ. ဒီးယကမၤနချံနသၣ် ဒ်ဟီၣ်ခိၣ်အကမူးအသိးသတးဒီး ပှၤဂံၢ်ဟီၣ်ခိၣ်အကမူးမ့ၢ်သ့ဒီး ဂံၢ်နချံနသၣ်ကသ့စ့ၢ်ကီးလီၤ. ဂဲၤဆၢထၢၣ်လဲၤတၢ်လၢကီၢ်ပူၤ လၢအထီဒီးလၢအဒီတုၤန့ၣ်တက့ၢ်. အဂ့ၢ်ဒ်အံၤ, ယကဟ့ၣ်လီၤအီၤလၢနၤလီၤ. ကစၢ်ယွၤအၢၣ်လီၤအီလီၤဒီးတၢ်ဒီးဖဲန့ၣ်လီၤ. ဒီးစီၤအၤဘြၤဟၣ်သုးအဒဲ, ဒီးလဲၤအိၣ်ဝဲဖဲ မၤမရံးအသ့ၣ်ထိၣ်ဖးလၢအအိၣ်လၢဝ့ၢ်ဃ့ၣ်ဘြိၣ်, ဒီးမၤထီၣ်တၢ်လုၢ်လီၢ်လၢယွၤအဂီၢ်ဖဲန့ၣ်လီၤ. အဃိသတးဒီးကစၢ်ယွၤအဲၣ်စီၤအၤဘြၤဟၣ်ဒိၣ်မး, ဒီးကစၢ်ယွၤဟ့ၣ်လီၤ ပမ့ၢ်ဘၣ်တဲန့ၣ် တၢ်ခဲလၢာ်ခဲဆ့ ကစၢ်ယွၤဟ့ၣ်လီၤအီၤလီၤ. အဃိသတးဒီးန့ၣ် ပကြၢးနၢ်ပၢၢ်ဒီးပကြၢးသ့ၣ်ညါ ပကြၢးဆိကမိၣ်လၢပတၢ်အိၣ်မူပူၤ, တၢ်လၢကစၢ်ယွၤတၢ်ဆိၣ်ဂ့ၤန့ၣ် ဆိၣ်ဂ့ၤအီၤလီၤ, ဆိၣ်ဂ့ၤလီၤ. မတၤတဂၤသ့ၣ်တဖၣ်လၢကစၢ်ယွၤဆိၣ်ဂ့ၤလၢ ဟီၣ်ခိၣ်အံၤလဲၣ်လၢပတနၢ်ပၢၢ်ဒီးပတသ့ၣ်ညါလၢၤဘၣ်. မ့ၢ်ဘၣ်တဲန့ၣ် ဖဲကစၢ်ခရံာ်ဟဲလီၤဝံၤအလီၢ်ခံလၢ ပှၤကညီကိးဂၤဒဲးန့ၣ် စံၣ်တဲၤတဲလီၤတၢ်သ့, အဝဲန့ၣ်ကဲထီၣ်ပှၤလုၢ်တၢ်အဒိၣ်သ့လီၤ. ဘၣ်ဆၣ်သနာ်က့ဒီး ပှၤတနီၤနီၤ တအဲၣ်ဒိးကဲဒိၣ် ကဲထီၣ်ပှၤလုၢ်တၢ်အဒိၣ်ဘၣ်အီၤလၢဒီး ပကတဲန့ၣ်မ့ၢ်အိၣ်ဝဲစ့ၢ်ကီး, ဒီးပှၤတနီၤန့ၣ် တကြၢးကဲထီၣ်ပှၤစ့ၢ်ကီးအိၣ်ဝဲ. တမံၤတမံၤန့ၣ် ပှၤကဲထီၣ်ဝဲတဂၤအံၤတဂၤအံၤန့ၣ် ပကြၢးတူၢ်လိာ် ဒီးပကလဲၤသကိးလၢပတၢ်အိၣ်မူပူၤ, ပမ့ၢ်မၤလီၤဖးသးဒီးအဝဲသ့ၣ်ဒီး ပကဘၣ်တၢ်ဆိၣ်အၢလီၤ. ပကကွၢ်လၢခါဆူညါန့ၣ် ဘၣ်ဃးလၢ ကစၢ်ယွၤ ပကတဲတမး တၢ်မၤလီၤဖး မၤလီၤဖးဝဲဒၣ် စီၤလိၤဒီး စီၤအၤဘြၤ ပှၤဒီဖိဒိၣ်ဖါတံၢ်ခံဂၤအံၤအဘၢၣ်စၢၤန့ၣ် ပထံၣ်သ့ၣ်ညါပာ်လံ. ဘၣ်ဆၣ်သနာ်က့န့ၣ် ပကလဲၤဖးနီၣ်သဝီဒီး လၢ အသီတနံၤ မ့ၢ်နီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်ဘၣ်ဃးလၢစီၤလိၤအတၢ်လဲၤခီဖျိ ဒီးစီၤအၤဘြၤအတၢ်လဲၤခီဖျိန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲး လၢမုၢ်ဂီၤနၤရံၣ်တက့ၢ်. ဒ်သုနၢ်ဟူဘၣ်အသိးန့ၣ် သုကဒိးန့ၢ်ဘၣ်စ့ၢ်ကီး တၢ်သူၣ်မုာ်သးမုာ်လၢ လံာ်စီဆှံဝဲန့ၣ်တက့ၢ်. ဒီးယတဲပာ်ဝံၤလံမ့ၢ်နီၤ, သုဆီၣ်လီၤဝဲဒၣ် ယ channel လီၤန့ၣ် လၢအဖီလာ်န့ၣ်မ့ၢ်နီၤ, ယပာ်ဃာ်ဝဲဒၣ် လံာ်စီဆှံလၢယဖးအံၤအိၣ်ဝဲဖဲန့ၣ်စ့ၢ်ကီး, သုကနၣ်ယကလုၢ်မ့ၢ်တသ့ဘၣ်န့ၣ် သုလဲၤကွၢ်လၢအဖီလာ်န့ၣ်နီၤ, သုဆီၣ်လီၤသ့စ့ၢ်ကီးလီၤ. လၢတၢ်န့ၣ်အဃိသတးဒီးန့ၣ် မ်ယွၤဆိၣ်ဂ့ၤက့ၤသုကိးဂၤဒဲး ဒီးသုဟံၣ်ဖိဃီဖိန့ၣ်တက့ၢ်. တၢ်ဘျုး.